ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ထံၣ်လိာ်ကဒီးသးလၢ Karen Knowledge Talk နီၤ. တနံၤညါအံၤ ယတဲကဒီးတၢ်ကစီၣ် update သးနီၤ. တနံၤညါအံၤမ့ၢ်ဝဲဒၣ် 23 သီလါ February 2022 နီၤ. ဟဲ update လိာ်ကဒီးသးတၢ်ကစီၣ် ဘၣ်ထွဲဘၣ်ဃးဒီး UK, Russia နီၤ, အဝဲဒၣ် Ukraine, US, EU သ့ၣ်တဖၣ်န့ၣ် တၢ်သဘံၣ်သဘုၣ်အသီတခါဒီးန့ၣ်လီၤနီၤ ဒီပုၢ်ဝဲၢ်နီၤ. ဒီပုၢ်ဝဲၢ် တချုးလၢ ပကလဲၤလၢတၢ်ကစီၣ်ဒံးဘၣ်န့ၣ် အဲၣ်ဒိးဒုးနဲၣ်ပၠးသုတၢ်ဂီၤမူတစဲးဖိလၢဘၣ်ဃးဒီး 22 သီမဟါကအု တၢ်ခးလိာ်သးလၢ 24 နၣ်ရံၣ်တီၢ်ပူၤဒီး ဒွဲၣ်အူအူအိၣ်ဘၣ်ဝဲဒၣ် electricity အတၢ်မၤလီၢ်တခါန့ၣ်မ့ၢ်နီၤ. အဃိသတးန့ၣ် အဲၣ်ဒိးဒုးပၠးသုလၢတၢ်ဂီၤမူမ့ၢ်နီၤ, သုကွၢ်စၢ်ကွၢ်ဘျးနီၤ. Вот горит. Короче, слабо. Світло відключать. І це надовго, я так розумію. Обстріл по ТЕСу, горить трансформатор. Ёханый бабай! Тихо, тихо, осторожнее! Назад, не выходите. Дорогие жители Харцызска, открыты пункты эвакуации по адресам: городской дворец культуры, школа номер 3, школа номер 4, школа номер 5. USA! Support Ukraine! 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 Support Ukraine! USA! Support ဖဲလၢ 22 သီမဟါကအုန့ၣ် တၢ်ခးလိာ်သးကဲထီၣ်ဝဲဒၣ်ဖဲ အဝဲဒၣ် ဒ်ပတဲတ့ၢ်အသိးနီၤ အကဲဝဲဒၣ်လၢ Ukraine မုၢ်ထီၣ်လၢအမ့ၢ်ဝဲဒၣ် Donetsk ဒီး Luhansk ဖဲန့ၣ်န့ၣ်နီၤ. နာ်က့တၢ်ဒုးအီၤန့ၣ် ကဲထီၣ်သးလၢ Donetsk တခီပၤန့ၣ် တဲဝဲဒၣ် ဒ်ပစံးတၢ်အသိးလီၤနီၤ ခဲကနံၣ်အံၤန့ၣ် Ukraine န့ၣ် အဝဲဒၣ်အကီၢ်လၢမုၢ်ထီၣ်လၢမ့ၢ်ဒၣ် Donetsk ဒီး Luhansk န့ၣ် ဘၣ်တၢ်သံကွံာ်အီၤလၢ Russia ဒီး Russia ပှၤနုာ်လီၤ Russia သုးနုာ်လီၤ Russia တၢ်စုကဝဲၤနုာ်လီၤ Russia အကၢ်ဒုးတၢ်နုာ်လီၤလံ. အဃိသတးန့ၣ်ဒီး ခဲကနံၣ်န့ၣ် ဖဲမဟါက 22 သီလါမုၢ်နၤခီ 24 နၣ်ရံၣ်အတီၢ်ပူၤန့ၣ် တဲဝဲဒၣ် တၢ်ခးလိာ်သး ကတၢၢ်တကတးတသ့ဘၣ်န့ၣ်လီၤနီၤ. အဃိန့ၣ် တၢ်ဂီၤမူန့ၣ် ယက share န့ၢ်သုလၢတၢ်ကပၤတစဲးတစဲး သုကွၢ်ဒီးဖဲန့ၣ်တဘှဲနီၤ. ခီမ့ၢ်တၢ်အိၣ်သးကဲထီၣ်သးလၢဖဲမဟါကအုတၢ်ခးလိာ်သးဒီး ခးဘၣ်ဝဲဒၣ် electricity အလီၢ်နီၤ, ကဲဝဲဒၣ်တၢ်လီၢ် ကဝဲဒၣ် တၢ်ထုးထီၣ်ဝဲဒၣ် electricity လီမ့ၣ်အူ hydro သ့ၣ်တဖၣ်န့ၣ် အလီၢ်န့ၣ် အူအီၣ်ဝဲနီၤ, ဝဲဒၣ် အခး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 တၢ်သ့ၣ်တဖၣ်န့ၣ် ကျိဖးဒိၣ်ပာ်က့နီၤ, တၢ်စုတၢ်ကဝဲၤလၢအဒိၣ်အထီ တၢ်စုကဝဲၤလၢအအိၣ်သီခးကၠိလိာ်သးမး အဃိသတးန့ၣ် လဲၤခးဘၣ်ဝဲဒၣ်လၢ electricity နီၤ, လၢ Ukraine electricity အလီၢ်ဖဲန့ၣ်ဒီး အူအီၣ်ကွံာ်ဝဲနီၤ, အူအီၣ်ကွံာ်ဝဲအဃိသတးန့ၣ် တဲဝဲဒၣ် ဘၣ်ကွၢ်ဒီးကန့ၣ်လီၤ. ဘၣ်မနုၤဃိလဲၣ် Ukraine အပဒိၣ် authorize အသုးသ့ၣ်တဖၣ်န့ၣ် ဒီးပှၤမၤတၢ်ဖိသ့ၣ်န့ၣ် အဲၣ်ဒိးလဲၤမၤပံးန့ၣ်က့ လဲၤဝဲတဘူၣ်ဘၣ်ခီဖျိတၢ်ခးလိာ်သးအဃိန့ၣ် အူအီၣ်န့ၣ်က့ ဘၣ်ကွၢ်ဒီးဝဲကန့ၣ်လီၤ, လဲၤမၤဝဲတသ့နီတမံၤဘၣ်နီၤ. တဲဝဲဒၣ်ဒ်န့ၣ် အဃိန့ၣ်န့ၣ် တၢ် electricity လီၢ်သ့ၣ်တဖၣ်န့ၣ် အူအီၣ်ကွံာ်ခဲလၢာ်နီၤ, hydro လီၢ်သ့ၣ်တဖၣ်န့ၣ် အူအီၣ်ကွံာ်ခဲလၢာ် လၢအဝဲဒၣ် Ukraine အကီၢ်မုၢ်ထီၣ်လၢပကိးဒၣ် Donetsk ကီၢ်တဘ့ၣ်လၢအဝဲသ့ၣ်ခးလိာ်သး တၢ်စံးဝဲဒၣ်လၢ Russia ဒီး အဝဲဒၣ် Ukraine အပှၤမ့ၢ်နီၤ ခးလိာ်သး ဘၣ်မနုၤဃိလဲၣ် ခဲခဲအံၤန့ၣ် အဝဲလၢ Donetsk Russia အပှၤသ့ၣ်တဖၣ်န့ၣ် အိၣ်ဒီးတၢ်ခွဲးတၢ်ယာ် အဝဲဒၣ် Russia အိၣ်လၢလီၢ်ခံလံအဃိသတးဒီး အဝဲသ့ၣ်မၤဝဲလဲၤလူလီၢ်ခံန့ၣ် Russia Putin န့ၣ် သူအီၤပှၤသ့ၣ်တဖၣ်န့ၣ် လၢစးထီၣ်ဒုးအိၣ်ထီၣ်တၢ်အီၣ်တၢ်ဒုးစဲးပြဲးဒ်သိးလၢ တၢ်ကစီၣ်ပာ်ဖျါဝဲအသိးန့ၣ် တကမၣ်ဘၣ်န့ၣ်လီၤနီၤ. ဒီပုၢ်ဝဲၢ်နီၤ ပထံၣ်ဘၣ်လၢပမံၤလံ. အဃိသတးန့ၣ် တၢ်ခးလိာ်သးဖဲန့ၣ် တဲဝဲဒၣ် Ukraine အဝဲဒၣ် Russia ပှၤဒ်သံရ့ၣ်ထီၣ်ရ့ၣ်လီၤဖဲန့ၣ် တဘျုးဂၤညါနီၤ Russia ပှၤန့ၣ် Russia ပှၤစံးဒၣ်န့ၣ် အဝဲဒၣ်ပှၤ Russia လၢအိၣ်လၢ Donetsk သ့ၣ်တဖၣ်န့ၣ်မ့ၢ်နီၤ အဝဲဒၣ်ရ့ၣ်သံဖဲကျဲမုၢ်ခိၣ်န့ၣ်တဘျုးဒုနီၤ. မ့မ့ၢ်လၢ Ukraine န့ၣ် အသုးသံဝဲဒၣ်တဂၤ ဘျီဒီးအဘၣ်ဒိနီၤ ဖဲမဟါတနံၤ တၢ်ခးလိာ်သးအဆၢကတီၢ်ဖဲန့ၣ်လီၤ. အဃိန့ၣ် တၢ်ကစီၣ် update သးအံၤန့ၣ် ဒီပုၢ်ဝဲၢ် အဃိန့ၣ် တညီလၢၤဘၣ်နီၤ. ဖဲန့ၣ်န့ၣ်နီၤ တၢ်ခးလိာ်သးဝံၤ တၢ်စးထီၣ်ဖဲလၢအဝဲဒၣ် အိၣ်အိၣ်ဘျီဒီး Putin ယၤ Putin န့ၣ် အိၣ်အိၣ်ဘျီဒီး အဝဲဟ့ၣ်လီၤတၢ်ကလုၢ်လၢ ဟ့ၣ်လီၤတၢ်ကလုၢ်လၢအသ့က့ၤဝဲဒၣ် Donetsk ဒီး Luhansk ခံဘ့ၣ်န့ၣ်နီၤ. တၢ်တမ့ၢ်အကီၢ်ဒီး အကဲဝဲဒၣ်ပှၤကီၢ်ဒီးနီၤ. အိၣ်အိၣ်ဘျီဝဲလဲၤဟ့ၣ်လီၤတၢ်ကလုၢ်လၢအဝဲ အလဲၤသ့က့ၤဝဲဒၣ်လီၤဒီး ဒုးသဘျ့ထီၣ်က့ၤဝဲဒၣ်ပှၤကီၢ်ရ့ၣ်ခံဘ့ၣ်လၢ Donetsk ဒီး အဝဲ Luhansk ခံဘ့ၣ်လၢအအိၣ်ဝဲဒၣ်လၢ Ukraine ကီၢ်မုၢ်ထီၣ်ခံဘ့ၣ်န့ၣ်နီၤ. တၢ်တဘၣ်ဃူဘၣ်ဃး တမ့ၢ်အတၢ်ပၢတၢ်ပြး တမ့ၢ်အိၣ်လၢအကီၢ်ပူၤဘၣ်မ့ၢ်ဧါ. ဘၣ်ဆၣ်န့ၣ် အကဲပှၤ Russia ဒီးပှၤ Russia ဖိမ့ၢ်နာ်က့ဒီး တၢ်ပၢဟီန့ၣ် အိၣ်လၢ Ukraine တၢ်ပၢဖီလာ်. အိၣ်အိၣ်ဘျီဝဲလဲၤဟ့ၣ်လီၤတၢ်ကလုၢ်လၢ ဒုးသဘျ့ထီၣ်ဝဲဒၣ်ကီၢ်ရ့ၣ်ခံဘ့ၣ်န့ၣ်နီၤ တၢ်လီၢ်ခံတီၤန့ၣ် လၢအဝဲနီၢ်ကစၢ်ပၢလီၤသးလံနီၤ အိၣ်ဒီးအတၢ်ခွဲးတၢ်ယာ်လံအဃိန့ၣ် တဘၣ်တၢ်ပၢအီၤလၢ Ukraine လၢၤဘၣ်န့ၣ်. အဃိန့ၣ် ဟီၣ်ခိၣ်ဒီဖျၢၣ်န့ၣ် ကွၢ်တၢ်အံၤတကြၢးတဘၣ်ဘၣ်မ့ၢ်ဧါ. တမ့ၢ်ဝဲဒၣ် ခီပညီ တမ့ၢ်ဝဲဒၣ်နထံဖိ Russia ဒီး Russia မ့ၢ် ဒ်သိးယတဲဒ်သိးန့ၣ် တမ့ၢ်ဝဲဒၣ်နကီၢ်ဘၣ်မ့ၢ် အကဲပှၤကီၢ်မ့ၢ်နီၤ ပှၤကီၢ်ပှၤကီၢ်ရ့ၣ်အိၣ် နလဲၤတဲလီၤယဲန့ၣ်လဲၣ် တၢ်ဘၣ်ဃူဘၣ်ဃးနၤနီၤ. အဃိန့ၣ် နမၤကမၣ်တၢ်ဖးဒိၣ်ညါမ့ၢ်နီၤ ထံကီၢ်သ့ၣ်တဖၣ်န့ၣ် ထံၣ်ထံၣ်ဝဲလၢအကြၢးအဘၣ်နီတဘ့ၣ်ဘၣ်နီၤ. အဃိသတးန့ၣ် အတၢ်မၤန့ၣ် ပှၤကွၢ်တန့ၢ်ဘၣ် ဟီၣ်ခိၣ်ဒီဖျၢၣ်ကွၢ်န့ၢ်ဘၣ်န့ၣ် ပှၤစးထီၣ်စံၣ်ညီၣ်ဒ်သိးလၢယတဲလၢတၢ်ကစီၣ်လၢအပူၤကွံာ်တခါန့ၣ်လီၤ. အဃိန့ၣ်န့ၣ် အဝဲဒၣ်ဖဲလၢအဝဲဟ့ၣ်လီၤတၢ်ကလုၢ်ဝံၤလီၢ်ခံန့ၣ် Donetsk ဒီး Luhansk ဖိသ့ၣ်တဖၣ်န့ၣ် သးခုနီၤ သူၣ်ဝံၣ်သးဆၢတၢ် သူၣ်ဖှံသးညီနီၤ သးခုဝဲဒိၣ်မးလီၤ တၢ်ခွဲးတၢ်ယာ်အိၣ်လၢအဂီၢ်နီၤ စးထီၣ်ဒုးဝဲဒၣ် Ukraine န့ၣ်လီၤ တၢ်တဘၣ်လိာ်သးဘၣ်မ့ၢ်နီၤ. ဖဲလၢတၢ်ကလုၢ်လီၤဝဲဒၣ်လၢ ခီပညီ Donetsk ဒီး Luhansk န့ၣ်နီၤ ခီပညီအဝဲသ့ၣ်နီၢ်ကစၢ်တၢ်ပၢလီၤသးလံနီၤ self declare လံဖဲန့ၣ် ဝံၤလီၢ်ခံန့ၣ်န့ၣ် အဝဲဒၣ်ခီပညီ တၢ်လီၢ်ခံဘ့ၣ်န့ၣ်န့ၣ် Donetsk ဒီး Luhansk ကီၢ်ရ့ၣ်ခံဘ့ၣ်န့ၣ် တမ့ၢ်ဝဲဒၣ် Ukraine တၢ်လၢၤဘၣ်ဆိန့ၣ် ကယဲၢ်မ့ၢ် ပှၤ Ukraine အိၣ်ဝဲဒၣ်ဖဲ တၢ်လီၢ်ဖဲန့ၣ်န့ၣ် ဟးထီၣ်ကွံာ်က့ၤအိၣ်လၢနကစၢ်ကီၢ်မ့ၢ်ဧါ ခီပညီ တမ့ၢ် Ukraine ကီၢ်လၢၤဘၣ်. ခဲကဲန့ၣ် ကဲဝဲဒၣ် Russia တၢ်လံ ဖိသၣ်ယဲန့ၣ်မ့ၢ်နီၤ Russia self declare လံမ့ၢ်နီၤ. အဃိန့ၣ် နမ့ၢ်တဟးထီၣ်ဘၣ် နမ့ၢ်အိၣ်ဒံးဒံး နမ့ၢ်ခးဒံးတၢ်ဖဲအံၤ နမ့ၢ်ဒုးဒံးတၢ်ဖဲ Donetsk အပူၤ ဒုးဆၢတၢ်လဲၤလူၤန့ၣ် ခီပညီန့ၣ် န Kyiv နီၤ န Ukraine ဝ့ၢ်ခိၣ်လၢ Kyiv န့ၣ် ကလီၤပှီၤကွံာ်ဝဲဒၣ်န့ၣ်လီၤ. ခီပညီန့ၣ် နမ့ၢ်တဟးထီၣ်တဘျီဃီ နမ့ၢ်တဂုာ်နခံဘၣ်န့ၣ် န Kyiv အဝဲ န Ukraine ဝ့ၢ်ခိၣ်န့ၣ် ကလီၤပှီၤကွံာ်လီၤ. ဘၣ်မနုၤဃိလဲၣ် ဖဲဖဲန့ၣ်န့ၣ် နကွၢ်လၢ Belarus န့ၣ် တၢ်စုကဝဲၤဆီလီၤသးဖးဒိၣ်ဖးတုၤသ့ၣ်တဖၣ်န့ၣ် အိၣ်တယံၤဒီးဝ့ၢ်ခိၣ်ဘၣ်နီၤ အိၣ်လၢ 75 ကံလိမံၤထဲလီၤ. အဃိန့ၣ် တမ့ၢ်တၢ်ယံၤဘၣ် ခးဝဲခံထံၣ်သၢထံၣ်လီၤပှီၤလီၤ. အဃိန့ၣ်န့ၣ်နီၤ မၤတဘၣ်ဘၣ် Ukraine တဘၣ်ဂုာ်ခံနီၤ ဖဲလီၤစဲးကဲဂုာ်ခံနီၤ က့ၤ Ukraine အပှၤအိၣ်ဝဲဒၣ်ဖဲ Donetsk ဒီး Luhansk န့ၣ် အသုးအသံၣ်မ့ၢ်ဂ့ၤ ပှၤထံဖိန့ၣ် ဟးထီၣ်ကွံာ်ဒီးက့ၤအိၣ်ဝဲဒၣ်လၢ Ukraine ကီၢ်ပူၤနီၤ တဲဝဲဒၣ်လၢ ကီၢ်ခံဘ့ၣ်န့ၣ် တမ့ၢ်လၢအတၢ်လၢၤဘၣ်အဃိသတးန့ၣ်နီၤ ကီၢ်ရ့ၣ်ခံဘ့ၣ်န့ၣ် တမ့ၢ်လၢ Ukraine တဘၣ်ဃးလၢ Ukraine ဘၣ်ဆၣ်ဒီး ဒ်န့ၣ်အသိးလီၤနီၤ. ဖဲဖဲမဟါကအုတနံၤ တၢ်ကစီၣ်ပာ်ဖျါဝဲဒၣ်တၢ်ခးလိာ်သးဝံၤလီၢ်ခံန့ၣ် ဖဲဖဲန့ၣ်န့ၣ် ကဲဝဲဒၣ် အဝဲဒၣ် Ukraine အကီၢ်ခိၣ်နီၤ Ukraine ကီၢ်ခိၣ်န့ၣ် ဟ့ၣ်လီၤစ့ၢ်ကီးတၢ်ကလုၢ်ဖဲ 22 သီမဟါန့ၣ် တဲဝဲဒၣ်လၢ တၢ်ကလုၢ်ခံထံၣ်လၢပှၤပိာ်ခွါနီၤ ခီပညီ ပှၤပိာ်ခွါန့ၣ် အဝဲဒၣ်စးထီၣ်လၢ 18 နံၣ်တုၤလၢ 60 န့ၣ် အဝဲသ့ၣ်ကဘၣ်စးထီၣ်ဖီၣ်ကျိနီၤ, ကဘၣ်စးထီၣ်ဝဲဒၣ်နုာ်လီၤဝဲဒၣ်သုးခးလိာ်အသးတၢ်နီၤ, ခီပညီလၢတနံၣ်အတီၢ်ပူၤနီၤ ကဘၣ်အိၣ်ပာ်လၢ reserve မး, တၢ်ဒုးမ့ၢ်ကဲထီၣ်သးတပှၢ်တၢၢ်န့ၣ် တစဲးတမှဲၤဒီးကကဲထီၣ်တၢ်မၤစၢၤမးနီၤ. အဃိန့ၣ် ဘၣ်ဆၣ်သနာ်က့ တမ့ၢ်လၢပိာ်ခွါဝဲဒၣ် 18 နံၣ်တုၤ 60 ဘၣ်နီၤ, ပှၤပိာ်မုၣ်တနီၤနီၤလၢသူၣ်ဆူၣ်သးဆူၣ်န့ၣ် အဝဲသ့ၣ်နုာ်လီၤစ့ၢ်ကီးအိၣ်ဝဲဒၣ်န့ၣ်လီၤနီၤ. ခဲကဲန့ၣ် အဝဲသ့ၣ်န့ၣ်အိၣ်ဝဲဒၣ်စ့ၢ်ကီးလၢတၢ်လီၤ training တၢ်လီၤမၤလိသးကိးမုၢ်နံၤဒဲးစ့ၢ်ကီးန့ၣ်လီၤ. Ukraine နီၤ ခံထံၣ်တထံၣ်လၢအဝဲဒၣ် Ukraine ကီၢ်ခိၣ်တဲလီၤဝဲဒၣ်ဟီဒ်န့ၣ် ခီပညီ ကယဲၢ်မ့ၢ်ဝဲဒၣ်ပှၤ Russia နီၤ, ပှၤလၢအကိးလီၤသးလၢ Russia အအိၣ်လၢ Ukraine အကီၢ်ပူၤတဖၣ်န့ၣ် ဟးထီၣ်ကွံာ်တဘျီဃီနီၤ. မ့ၢ်တဟးထီၣ်ဘၣ်န့ၣ်န့ၣ် ခီပညီ တၢ်တညီလၢသုဂီၢ်ဘၣ်မးနီၤ. ခီပညီခဲကဲန့ၣ် တမ့ၢ်ပှၤ Russia န့ၣ် တဘၣ်အိၣ်လၢ Ukraine အကီၢ်ပူၤလၢၤဘၣ်. မ့ၢ် Russia အိၣ်လၢလၢန့ၣ်ဖးန့ၣ် က့ၤအိၣ်လၢနကီၢ်န့ၣ်မ့ၢ်ဧါ, က့ၤအိၣ်လၢ Donetsk လၢ Luhansk မ့မ့ၢ်လဲၤဃီလၢ Russia န့ၣ် ခီပညီသုမိၢ်သုပၢ်အိၣ်လံမးလၢန့ၣ်မးမ့ၢ်ဧါ. အဃိန့ၣ်ခဲ ခီဖျိတၢ်သဘံၣ်သဘုၣ်တၢ်အိၣ်သးတညီဘၣ်ဖီခိၣ်န့ၣ်န့ၣ် Ukraine, Russia ဟီၣ်ဟးထီၣ်ကွံာ် Ukraine လၢ Donetsk ဒီး Luhansk ပူၤ လၢ Russia တၢ်ပၢဖီလာ်ပူၤ လၢလဲၤသ့ဒ်ခံဘ့ၣ်န့ၣ်ပူၤ. ဒ်န့ၣ်အသိး Ukraine အကီၢ်ခိၣ်န့ၣ် ဟ့ၣ်လီၤစ့ၢ်ကီးတၢ်ဂ့ၢ်လၢ ပှၤ Russia လၢအအိၣ်ဝဲဒၣ်လၢ Ukraine အပူၤန့ၣ် သုတဘၣ်ဃးဒီး Ukraine လၢၤဘၣ်, ဟးထီၣ်ကွံာ် က့ၤအိၣ်လၢသုကစၢ်လီၢ်ကစၢ်ကျဲလၢ Donetsk Luhansk လၢ Russia ကွၢ်တကလဲာ်မ့ၢ်ဧါ, တဘၣ်အိၣ်လၢ Ukraine ပူၤလၢၤဘၣ်. အဃိန့ၣ် တၢ်အိၣ် တၢ်ပှၤကလုာ်ဒူၣ်အိၣ်ဒီဒူၣ်ယံၤမး ဒ်သိးပတဲကီၢ်တဘ့ၣ်ဘ့ၣ်န့ၣ် အါတက့ၢ်ပှၤကလုာ်ဒူၣ်အိၣ်ညီနုၢ်သးလီၤ. အဃိန့ၣ် မ့ၢ်သ့ၣ်ညါသးလၢ Russia နသးမ့ၢ်လီၤ Russia နမ့ၢ်ကဲ Russia န့ၣ် ဟးထီၣ်ကွံာ်တဘျီဃီ နတကြၢးနအိၣ်လၢ Ukraine ပူၤလၢၤဘၣ်. အဃိန့ၣ် ပှၤကမၤသံဘၣ်ဖုးသုမးနီၤ. ခီပညီတၢ် မ့ၢ်ကဲလၢ Russia ဒုၣ်ဒါလီၤဒီး ပာ်လၢကၠီလီၤမးနီၤ, နအိၣ်ဖဲလဲၣ်ဖဲလဲၣ် ပှၤမ့ၢ်ခီနၤ နဘၣ်စံၣ်လီၤ, နတစံၣ်ဝဲလဲၤသွဲၣ်နကိးလၢမုၢ်နၤခီလီၤ. အဃိန့ၣ် လီၤပျံၤယဲၢ်နီၤ. အဃိန့ၣ် ပှၤဟ့ၣ်နၤ တၢ်ဒိတၢ်တဲာ် ပှၤဟ့ၣ်နၤပလီၢ်နၤဝဲလံအဃိန့ၣ် ပဘၣ်ပလီၢ်သးနီၤ. လၢတၢ်ဒ်န့ၣ်အဃိန့ၣ်န့ၣ်နီၤ ဒီပုၢ်ဝဲၢ်နီၤ ကဲဝဲဒၣ် ဖဲလၢတၢ်ကစီၣ် ဖဲန့ၣ်ဝံၤလီၢ်ခံန့ၣ် မဟါတနံၤစ့ၢ်ကီးနီၤ တၢ်ခးလိာ်သးခးလိာ်သး 24 နၣ်ရံၣ်တီၢ်ပူၤန့ၣ်နီၤ ဖဲန့ၣ်န့ၣ် အကဲဝဲဒၣ်လၢ Ukraine အ embassy မ့ၢ်နီၤ Ukraine အပဒိၣ်အရူအတ့မီၢ်သီသ့ၣ်တဖၣ်န့ၣ် အိၣ်လၢအအိၣ်ဝဲဒၣ်လၢ Donetsk အပူၤန့ၣ် တၢ်လဲၤဒွဲၣ်အူစ့ၢ်ကီးဝဲဒၣ် အဝဲဒၣ်ပဒိၣ် Ukraine ပဒိၣ်ရူသ့ၣ်တဖၣ်န့ၣ်ခဲလၢာ် ဒီးတၢ်ဟးမၤဟးဂီၤဝဲဒၣ် အဝဲဒၣ် paperwork သ့ၣ်တဖၣ်သ့ၣ်န့ၣ်ခဲလၢာ် အူအီၣ်ကွံာ်ကၠီလံမ့ၢ်နီၤ. အဃိန့ၣ်န့ၣ် Russia အိၣ်ဒီးတၢ်ပာ်သး Putin အိၣ်ဒီးတၢ်ပာ်သးလၢ ကထုးက့ၤဝဲဒၣ် Ukraine အမီၢ်သီမီၢ်လါအိၣ် embassy အိၣ်ဝဲဒၣ်ဖဲ Donetsk တဖျၢၣ်န့ၣ် ဘျီဒ်န့ၣ် တပာ်ဝဲလၢၤဘၣ်နီၤ. အဃိန့ၣ်န့ၣ် မ့မ့ၢ်လၢအဝဲသ့ၣ်အကစၢ်တၢ်ဘၣ်ထွဲဘၣ်ဃး Russia အရူအတ့သ့ၣ်တဖၣ်န့ၣ် တပာ်ဝဲစ့ၢ်ကီး တပာ်ဝဲလၢဖဲဖဲန့ၣ်လၢၤဘၣ်နီၤ. မ့ၢ် Russia embassy Russia တၢ်ဖံးတၢ်မၤ အဝဲ authorize အရူအတ့သ့ၣ်တဖၣ်န့ၣ် ကက့ၤပာ်က့ၤဝဲဒၣ်လၢ Russia ကီၢ်မိၢ်ပှၢ်အပူၤန့ၣ်လီၤနီၤ. ဘၣ်မနုၤအဃိလဲၣ်ဖဲ ဒ်သိးပတဲဒ်အသိး Donetsk ဒီး Luhansk န့ၣ် ခီပညီကဲက့ၤ Russia ဒၣ်လံမ့ၢ်နီၤ. ခီပညီအဝဲသ့ၣ်ခံဘ့ၣ်န့ၣ် အဲၣ်ဒိးနီၢ်ကစၢ်ပၢလီၤသးကိးလီၤသးလၢ Russia စိဒီး Russia ဟ့ၣ်အတၢ်ခွဲးတၢ်ယာ် Russia အဝဲအိၣ်တၢ်တဘၣ်ဃူဘၣ်ဃးဒီး Putin အိၣ်လၢလဲၤတူၢ်လိာ်ဝဲဒၣ် အဝဲဒၣ်ပှၤကီၢ်ရ့ၣ်ခံဘ့ၣ်န့ၣ် လၢဒုးကဲထီၣ်ဝဲဒၣ်လၢပှၤသဘျ့န့ၣ်န့ၣ် တဘၣ်ယိၣ်ဘၣ်မးဒီး မ့ၢ်ဆိကမိၣ်ဃဲးဃဲးန့ၣ်ဒီး တမ့ၢ်အကစၢ်ကီၢ်ဒီးနီၤ. နာ်က့ ခီဖျိလၢတဲဝဲဒၣ်လၢသးဒီသဒၢက့ၤသးပှၤကလုာ် ဒ်သိးလၢသုတ လဲၣ် သုတဘၣ်ဒိဘၣ်ထံးလၢၤတဂ့ၤ. ဘၣ်မနုၤအဃိလဲၣ် တဲဝဲဒၣ်လၢအပူၤကွံာ်န့ၣ် အဝဲဒၣ်သးပှၤကလုာ်သ့ၣ်တဖၣ်န့ၣ် Russia သ့ၣ်တဖၣ်န့ၣ် ဘၣ်တၢ်မၤအၢမၤနးလၢ Ukraine နီၤ. Ukraine ဂုာ်ကျဲးစၢးဝဲဒ်သိးလၢ ကမၤလီၤ လဲၣ် ကမၤလီၤတူာ်ဝဲဒၣ် Russia စၢၤသ့ၣ်တဖၣ်န့ၣ်လီၤ. နီၢ်ကီၢ်ဒ်တမ့ၢ်ဒ်န့ၣ်ဘၣ် Russia တဲဒၣ်န့ၣ် Ukraine တတူၢ်လိာ်ဝဲအတၢ်ဟးဒုးအိၣ်ထီၣ်တၢ်ကစီၣ်လၢအဘျၣ်လီၤနီၤ. တမ့ၢ်ဒ်န့ၣ်ဘၣ်. အဃိသတးန့ၣ် တၢ်ကစီၣ် update အသးတမဟါတနံၤလၢ 22 သီ တၢ်ခးလိာ်သးကဲထီၣ်န့ၣ်နီၤ အဂ့ၢ်န့ၣ်မ့ၢ်ဒၣ်န့ၣ်လီၤ. အဃိန့ၣ်န့ၣ် အဝဲဒၣ် Putin န့ၣ်မ့ၢ်နီၤ အဲၣ်ဒိးဝဲဒၣ်လၢခီပညီ Putin န့ၣ် အဝဲဒၣ်အဲၣ်ဒိးဒုးထီဒါဝဲဒၣ် Europe အဲၣ်ဒိးဒုးထီဒါဝဲဒၣ် US ဘီမုၢ်လၢပတဲတ့ၢ်မးလၢ democracy တၢ်မုာ်တၢ်ခုၣ်အထံအကီၢ်သ့ၣ်တဖၣ်န့ၣ်န့ၣ် မ့ၢ်ဒ်သိးလၢအဝဲဒၣ်န့ၣ် အိၣ်ဒီးတၢ်ပဲာ်ထံနီၤဖးဒီး တၢ်စီၣ်ပာ်ဖျါဝဲဒၣ်လၢ Putin န့ၣ် အိၣ်ဒီးတၢ်ပာ်သးဒီးတၢ်ဆိကမိၣ်လၢကအဲၣ်ဒိးဟဲက့ၤဒုးအိၣ်ထီၣ်ကဒါက့ၤဝဲဒၣ် Soviet Republic ဒ်သိးလၢအပူၤကွံာ်အနံၣ် 30 လၢဟံၣ်တလၢၤစိၤမတၤစိၤန့ၣ် လၢအပူၤကွံာ်န့ၣ် democracy တအိၣ်ဘၣ်မ့ၢ်နီၤ. ပသ့ၣ်ညါလၢပမၤလိဘၣ်လၢတၢ်စံၣ်စိၤပူၤန့ၣ် အိၣ်လီၤထဲတၢ်ခးလိာ်သး တၢ်မၤသံလိာ်သး တၢ်နီၢ်ကစၢ်တၢ်သဘျ့တၢ်ခွဲးတၢ်ယာ် human right women right တၢ်အိၣ်နီတမံၤဘၣ်လၢညါန့ၣ် အဃိန့ၣ် အိၣ်ထီၣ်က့ၤလီၤဖဲစးထီၣ်လၢ democracy ဘီမုၢ်အမ့ၢ် UN မ့ၢ်အမတၤသ့ၣ်တဖၣ်န့ၣ်နီၤ ပှၤဂုာ်ကျဲးစၢးဟူးဂဲၤဒီးဒုးအိၣ်ထီၣ်က့ၤလၢတၢ်မုာ်တၢ်ခုၣ်အကျဲသ့ၣ်တဖၣ်န့ၣ် အဃိန့ၣ် democracy အဘီမုၢ်န့ၣ် ဒိၣ်ထီၣ်တက့ၢ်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  အိၣ်လၢကီၢ်မုၢ်နုာ်ဟဲထီၣ်လၢ Europe လၢဆီဆီဆီအဃိန့ၣ် အဝဲဒၣ် Putin န့ၣ် အဝဲဒၣ် တလိၣ်ကီတၢ်ဒ်န့ၣ်ဘၣ်ဆိဒီး အဝဲဒၣ်အိၣ်ဒီးတၢ်တိာ်ပာ်လၢကဒုးတၢ်ဒီးကဒုးတၢ်လီၤ. ဘၣ်မနုၤအဃိလဲၣ် နနဂ့ၤဆူၣ်ဝဲကဒုးလီၤမ့ၢ်ယါ မ့ၢ်နၢၤဒီး အဝဲဒၣ်အဘီမုၢ်လၢမ့ၢ်ဝဲဒၣ် Soviet လၢ Soviet န့ၣ် အဲၣ်ဒိးဒုးအိၣ်ထီၣ်ကဒါမ့ၢ် အဲၣ်ဒိးဟဲက့ၤကၠီကဒါက့ၤ Soviet တၢ်ပၢတခါန့ၣ်န့ၣ် မ့ၢ်ကဲထီၣ်လိၣ်ထီၣ်န့ၣ် အဝဲကပၢဘၣ်ဟီၣ်ခိၣ်ဒီဘ့ၣ်စ့ၢ်ကီး. အဃိန့ၣ် န့ၢ်တန့ၢ်အီၤဒီး မ့ၢ်ဒုးလိာ်သးကွၢ်ဆိကွၢ်မ့ၢ်ကနၢၤဖဲလဲၣ်ပာ်လဲၣ်မ့ၢ်ယါ မ့ၢ်နၢၤတဂၤဒီးပၢဟီၣ်ခိၣ်လီၤ မ့ၢ်ဆူတဂၤဒီး ဆူလီၤမ့ၢ်ယါ. အဃိသတးန့ၣ်န့ၣ် အဝဲဒၣ်ပကကွၢ်စၢ်ငီၢ်မ့ၢ်နီၤ အဝဲဒၣ်အိၣ်ဒီးတၢ်တိာ်တၢ်မုၢ်လၢ်လၢကအဲၣ်ဒိးဒုးအိၣ်ထီၣ်က့ၤ communist Soviet သ့ၣ်တဖၣ်န့ၣ် ကပၢက့ၤဟီၣ်ခိၣ်ဒီဘ့ၣ်အဃိန့ၣ် အဝဲအဲၣ်ဒိးဒုးတၢ်ဒ်န့ၣ်လီၤ Putin န့ၣ်. အဃိန့ၣ် မ့တမ့ၢ်မ့ၢ်တမၤဝဲဒ်န့ၣ်ဘၣ်ဒီး ထံၣ်ဝဲဒၣ်တညီလီၤ. ယံာ်ယံာ်န့ၣ် အဘီအမုၢ်ကလီၤပှီၤလီၤ, ယံာ်န့ၣ် အဘီအမုၢ်ကလီၤမၢ်လီၤနီၤ, တၢ်မၤတၢ်က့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 အဃိန့ၣ် ပှၤဟဲသူၣ်ထီၣ်သးယီယီအဃိန့ၣ် အဝဲကွၢ်တန့ၢ်ဘၣ်. အဃိသတးန့ၣ် Putin န့ၣ် အိၣ်ဒီးတၢ်တိာ်ပာ်သးအလၢအပှဲၤ လၢကဒုးအိၣ်ထီၣ်တၢ်ဒုးလီၤနီၤ, ကဟဲက့ၤကၠီၤကဒါက့ၤ Soviet အဝဲ Republic နီၤ, တၢ်သ့ၣ်တဖၣ်န့ၣ် ဟဲက့ၤကဒါက့ၤဒီးကပၢဘၣ်ဟီၣ်ခိၣ်အဂီၢ်န့ၣ် အဝဲဒၣ်ဂုာ်ကျဲးစၢးဝဲဒၣ်ခဲခဲဒီး ဒုးအိၣ်ထီၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် မၤဝဲဒၣ်ကယီကယီ မၤဝဲဒၣ်သ့မးနီၤ, သူဝဲဒၣ်ကျဲအခိၣ်နူာ်သ့ၣ်တဖၣ်န့ၣ် အိၣ်ဂ့ၤမး. အဃိန့ၣ် တၢ်ကစီၣ်အံၤန့ၣ် တမ့ၢ်တၢ်ကလီကလးဘၣ် ဒီပုၢ်ဝဲၢ်နီၢ်ကီၢ်န့ၣ် လီၤမၢ်ဖးယံာ်လံခံ တၢ်ဒုးခံဘျီဘျီဝံၤလီၢ်ခံန့ၣ် တၢ်သ့ၣ်တဖၣ်န့ၣ် တပီၢ်အိၣ်ဘၣ်နီၤ, တစဲးတမှဲဒ်အိၣ်မးလီၤ ဒ်သိးလၢပှၤလီၤ training အမနုၤ ပှၤဆ့ဆီလီၤသးကဒုတစဲးတမှဲ ဘၣ်ဆၣ်သနာ်က့ Russia တၢ်ဟူးတၢ်ဂဲၤတဘျီညါအံၤန့ၣ် တမ့ၢ်တစဲးတမှဲလၢၤဘၣ်နီၤ. အဝဲသ့ၣ်တဲဝဲဒၣ်တၢ်ကစီၣ်ပာ်ဖျါစ့ၢ်ကီးဝဲဒၣ် စးထီၣ်လၢဟီၣ်ခိၣ်တၢ်ဒုးခံဘျီဝံၤလီၢ်ခံန့ၣ် တၢ်ဒ်အံၤန့ၣ် တထံၣ်ဘၣ်နီတဘျီဘၣ်. အဝဲကဟဲပီဟဲက့ၤအိၣ်ထီၣ်ဒၣ်ခဲခဲအံၤအဃိန့ၣ် တညီဘၣ်နီၤ, ခံဘျီဝံၤလံန့ၣ် ကအိၣ်သၢဘျီလီၤ. အဃိန့ၣ် ပဘၣ်ပာ်သူၣ်ပာ်သးနီၤ ဒီပုၢ်ဝဲၢ်နီၤ. အဃိန့ၣ် တၢ်ကစီၣ် update သးဆိကမိၣ်လၢကအိၣ်ပှဲၤပှဲၤအံၤလီၤ. ဘၣ်ဃးလၢတၢ်ခးလိာ်သးဖဲ 22 သီ 24 နၣ်ရံၣ်အတီၢ်ပူၤန့ၣ်နီၤ. အဃိန့ၣ် တၢ်ထံၣ်စ့ၢ်ကီးဝဲဒၣ်လၢ ကါသ့ၣ်တဖၣ်န့ၣ် လဲၤနုာ်ဝဲဒၣ်လၢ ယ Donetsk အပူၤသ့ၣ်မနုၤသ့ၣ်န့ၣ် ကါမတၤလဲၣ်ဟီဒ်န့ၣ် ပှၤတၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်, တၢ်ကွၢ်ဖျါတဂ့ၤဘၣ်အဃိသတးန့ၣ်ဒီး ကွၢ်ဝဲဒၣ်ဒီး ပှၤခးမးလီၤ ပှၤခးမးလီၤ ကမ့ၢ်လၢ Russia သ့ၣ်အပှၤသ့ၣ်အကါလီၤမ့ၢ်နီၤ, လဲၤဝဲနုာ် Donetsk ပူၤဒီးဟးခးနါစိၤဒၣ် ဟးမၤတၢထီၣ်တၢလီၤတၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်န့ၣ် တၢ်ကစီၣ်န့ၣ် update သးကိၢ်ထီၣ်ကိၢ်ထီၣ်လံ ဒီပုၢ်ဝဲၢ် ပကတဲဘၣ်စၢၤပှဲၤပှဲၤအံၤ မ့ၢ် update သးလၢခံဒီး ပက share န့ၢ်လိာ်သးနီၤ, ပကထံၣ်လိာ်သးလၢလီၢ်ခံတဘျီန့ၣ်လီၤ. တၢ်ဘျုး.